ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ September ထီၣ်ဝဲဒၣ် 7 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤအံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်သၢထံၣ်လီၤနီၤ. တထံၣ်န့ၣ်မ့ၢ်သုးက့ 5 နီၤ ဒုၣ်ဒါဟဲဆှၢဝဲတၢ်အီၣ်တဖၣ်သူက့ၤဝဲထဲကဘီယူၤတခါဧိၤနီၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ်လၢသံတွဲနီၤ ဒုၣ်ဒါထံသုးကလၢၤ အနီၣ်ဂံၢ်အိၣ်ဝဲဒၣ် 1200 ဃၣ်ဃၣ်န့ၣ်နီၤ AA သုးမုၢ်ဒိၣ်ထီၣ်ရှဲလဲ မၤပျီန့ၢ်ဝဲလၢအစီလံနီၤ ဒုၣ်ဒါန့ၣ်သံဝဲဒၣ်ပှၤဂၤ 400 ဘျဲၣ်နီၤ တၢ်ကစီၣ်ပာ်ဖျါနီၤ. သၢခါတခါန့ၣ် ဒုၣ်ဒါကမၤဝဲဒၣ် ယၤနဲမ့နီၤ တၢ်ထီၣ်ဒုးလၢကရ့ၣ်နံၤကီၢ်ဒီးယိၤဒိၣ်ကလံၤထံး တၢ်ကစီၣ်ပာ်ဖျါဝဲဒၣ်နီၤ. မ့ၢ်ဝဲတၢ်ကစီၣ်အခိၣ်တီသၢထံၣ်အံၤလီၤနီၤ. ပဝဲဒၣ်သုးက့နီၣ်ဂံၢ် 5 နီၤ မုၢ်တြီၢ်ကီၢ်ရ့ၣ်အကိပူၤန့ၣ် ဒုၣ်ဒါသုးမီၤစိရိၤလၢ အသုးကလၢၤအိၣ်တ့ၢ်ဖဲဖၣ်ပူၣ်နီၤ ဗျူဟာကုန်းသုးကလၢၤဒီးအဝဲဒၣ်ခီပူၤသုးကလၢၤသ့ၣ်တဖၣ်န့ၣ် အဝဲသ့ၣ်ဆှၢန့ၢ်အသးတၢ်အီၣ်န့ၣ် ဆှၢန့ၢ်က့ၤဝဲတခါဧိၤလၢကဘီယူၤလီၤနီၤ. မ့ၢ်လၢအစစ်ကြောင်းအသုးကျိၤန့ၣ် လဲၤထီၣ်တသ့ဘၣ်နီၤ. ဘၣ်ဆၣ်န့ၣ် စစ်ကြောင်းအသုးကျိၤလဲၤထီၣ်တသ့ဘၣ်ဆၣ်နာ်က့န့ၣ် ဖဲပူၤဒ့ၣ်သီခါတၢ်ကစီၣ်ဟးထီၣ်လၢဒုၣ်ဒါသုးမီၤစိရိၤအိၣ်လၢကမီၤမိၢ်န့ၣ် ဟဲထီၣ်ဝဲဒၣ်တုၤလၢ ကတၢၢ်တံၢ်န့ၣ် ခံသိးလံမ့ၢ်နီၤ. တသိးန့ၣ် အဂၤ 50 တဒၣ် ခံသိးတသိးန့ၣ် 100 နီၤ. ကဟဲတုၤကတၢၢ်တံၢ်န့ၣ် တၢ်ကစီၣ်ပာ်ဖျါတုၤကတၢၢ်တံၢ် ဘၣ်ဆၣ်နာ်က့န့ၣ် ဟဲထီၣ်ဆူတၢ်မဲာ်ညါတုၤလၢတတုၤတယာ်တဘၣ်ဒံးဘၣ်နီၤ တၢ်ကစီၣ်တပာ်ဖျါဘၣ်. ကန့ၣ်အသိးန့ၣ် ခဲအံၤန့ၣ်လၢ ဖၣ်ပူၣ်နီၤ အဗျူဟာကုန်းသုးကလၢၤန့ၣ်ဒီး တၢ်အီၣ်တၢ်အီန့ၣ် နကဆှၢထီၣ်ကဘီယူၤ အဝဲဒၣ် ထီဘိဒံးဘၣ်ဒၣ် အသိနာ်က့တၢ်တဘၣ်ဂီၢ်ယံၤဘၣ်ကန့ၣ်နီၤ. ကန့ၣ်အဃိန့ၣ် ကသူဝဲဒၣ်လၢ ဟီၣ်ခိၣ်မဲာ်ဖံးခိၣ်တပၤန့ၣ် အါကဝဲဒၣ်လၢ BGF န့ၣ် မ့ၢ်ဒီး BGF သ့ၣ်တကးဒံးဘၣ်ဆူမဲာ်ညါန့ၣ် ကထၢဝဲဒၣ်ဒီးသုးထံဧါ လီၢ်ကဝီၤသုးဖဲန့ၣ် အဝဲဒၣ် ပြည်သူ့စစ် န့ၣ်မးသုးလိၣ်ဘ့ၣ်နီၤ. အစးထီၣ်ဝဲဒၣ်သုးလၢ 35 နံၣ်တုၤလၢ 65 နံၣ်ကျါန့ၣ်ခီ ထၢဝဲဒၣ်ပှၤကန့ၣ်ဒီး တဟံၣ် အဝဲဒၣ်ဒၢတဖျၢၣ်မ့ၢ်နီၤ ဟံၣ်ဖိဃီဖိတဒူၣ်န့ၣ် ကဟံးဝဲတဂၤကန့ၣ်အဃိန့ၣ် အသုးလၢမ့ၢ်အိၣ်လီၤန့ၣ် ကဆှၢထီၣ်ဆူဖၣ်ပူၣ်တပၤန့ၣ်လီၤ. အတၢ်လီၤတံၢ်လီၤနီၤ. ကန့ၣ်အသိးန့ၣ် ပဝဲဒၣ်လၢဖၣ်ပူၣ်လီၢ်ကဝီၤန့ၣ် ဒုၣ်ဒါသုးမီၤစိရိၤန့ၣ် ဆှၢဝဲတၢ်အီၣ်တၢ်အီန့ၣ် သူဝဲလၢကဘီယူၤတခါဧိၤလီၤမ့ၢ်နီၤ. မ့ၢ်ဝဲဒၣ်လၢပဝဲဒၣ် KNU လီၢ်ခၢၣ်သးထုးထီၣ်ပာ်ဖျါဝဲတၢ်ကစီၣ်ဒီး ပာ်ဖျါဝဲဒၣ်န့ၣ်လီၤနီၤ. ဖဲလါအီကူးတလါကတီၢ်ကိးပူၤဃီန့ၣ် ဖဲအပူၤကွံာ်ပာ်ဖျါမး တၢ်ဒုးကဲထီၣ်ဝဲဒၣ်ဖၣ်ပူၣ်လီၢ်ကဝီၤန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံဝဲဒၣ် 35 နီၤ တၢ်ဒုးကဲထီၣ်န့ၣ် 115 ဘျီဒီး ဘၣ်ဒိဘၣ်ထံးဝဲအိၣ်ဝဲဒံးနီၤ. ဘၣ်ဒိဘၣ်ထံးဝဲ 13 ဂၤ တၢ်ကစီၣ်ပာ်ဖျါလံနီၤ. ဒီးလၢပဝဲဒၣ် KNLA KNDO တကပၤဒီး တၢ်ဘၣ်ဒိဘၣ်ထံးတအိၣ်နီၤ တၢ်ကစီၣ်န့ၣ် KNU ပာ်ဖျါဝဲလံနီၤ. တကးဒံးဘၣ်လၢ KNU မုၢ်တြီၢ်ကီၢ်ရ့ၣ်နီၤ သုးက့နီၣ်ဂံၢ် 5 ဝဲဒၣ်လီၢ်ကဝီၤပူၤနီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဆှၢတၢ်အီၣ်တၢ်အီန့ၣ် သူဝဲထဲကဘီယူၤတခါဧိၤဒီး အဝဲဒၣ်ခးတပျုၢ်တပျီၤဝဲကျိဖးဒိၣ်လၢဒူပူၤတဝီအိၣ်က့နီၤ တၢ်ဘၣ်ဒိဘၣ်ထံးဝဲဒၣ်ကမျၢၢ်ထံဖိကီၢ်ဖိအိၣ်က့နီၤ. ကန့ၣ်အသိးန့ၣ် မ့မ့ၢ်လၢ ကညီကီၢ်စဲၣ်နီၤ တမ့ၢ်ထဲအဝဲဖၣ်ပူၣ်တၢ်လီၢ်တတီၤဘၣ်. ကညီကီၢ်စဲၣ်ဒီတဘ့ၣ်ပူၤန့ၣ် ခါန့ၣ် အဆှၢတၢ်အီၣ်တၢ်အီတၢ်လီၢ်ဖဲလဲၣ်တီၤန့ၣ် သူဝဲလၢကဘီယူၤလဲၤလဲၤလီၤနီၤ. အခီၣ်သုးကျိၤန့ၣ် ဟဲထီၣ်တန့ၢ်ဘၣ်. ဟဲထီၣ်န့ၢ်န့ၣ် တဲလၢဟဲထီၣ်န့ၢ်လီၤန့ၣ် ဟဲဝဲကယီကယီဒီး မၠၣ်ဝတံၤန့ၣ် တၢ်ကစီၣ်ဟးထီၣ်လံမ့ၢ်နီၤ. စီၤဒူဖရၣ် post လီၤန့ၣ် ဒုၣ်ဒါသုးမီၤစိရိၤန့ၣ် ယဲယကွၢ်လံမ့ၢ်ဖျါဘၣ် post လီၤန့ၣ် အနီၣ်ဂံၢ်နီၣ်ဒွးတတဲဘၣ် တဲဝဲလၢဒုၣ်ဒါသုးမီၤစိရိၤ အောင်ဇေယျစစ်ကြောင်း အသုးကျိၤန့ၣ် ဟဲထီၣ်ဝဲတုၤလၢ မၠၣ်ဝတံၤ အကၠိစိဘၣ်အံၤမ့ၢ်နီၤ ဝဲထါထူ အဝဲဒၣ်မၠၣ်ဝတံၤ န့ၣ် အဝဲဒၣ်ဟဲတုၤဖဲန့ၣ်လံန့ၣ်ဘၣ်ဒီး တဲဝဲဒၣ်န့ၣ် ကစၢ်နီၣ်ဂံၢ်နီၣ်ဒွးတပာ်ဖျါ ယနၢ်ဟူဒီးလၢပှၤတဲဒီး တဲနီၣ်ဂံၢ်နီၣ်ဒွးကထိညါ အကထိညါတအိၣ်ဘၣ် အနီၣ်ဂံၢ်နီၣ်ဒွးမ့ၢ်အိၣ်ဒီးကထိန့ၣ် ဟဲတုၤဖးယံာ်လံ ဒီးပၢ်နၤနီၣ်ဂံၢ်နီၣ်ဒွးကဝဲမ့ၢ် 200 300 မ့ၢ်တၢ်ကအိၣ်အါနီၤ. ကန့ၣ်အသိးန့ၣ် အဝဲမၤဝဲကွၢ်လၢကွဲးနီၤ တၢ်လီၤဟိန့ၢ်အီၤမ့ၢ်အိၣ်န့ၣ် အဝဲနုာ်လီၤကန့ၣ် လၢန့ၣ်ဝဲဒၣ်တၢ်ပၢဆှၢကရူၢ်ဒီးလၢ KNA ကညီထူၣ်ဖျဲးသုးမုၢ်ဒိၣ် အဝဲဒၣ်သုးခီပၤသုးကျိၤဃီဒီး ပာ်ဖှိၣ်မၤသကိးသးလဲၤထီၣ်ဒုးဝဲဒၣ်တဲလၢ စွဲၤဒီးကီၢ်ဆၢကတီၢ်ခါန့ၣ် တၢ်လီၢ်ခံဒီးသုးလီၤဟိယန့ၣ်နီၤ. သုးလီၤဟိဘျီဒီး အဝဲနုာ်လီၤဖဲန့ၣ် ဟဲထီၣ်တုၤလၢမၠၣ်ဝတံၤဘျီဒီး မ့ၢ်တုၤမၠၣ်ဝတံၤလီၤ သင်္ကန်းညီနောင် သ့ၣ်တဖၣ်လၢခံလီၤ ဆ့ၣ်နီၤဝဲလဲၣ် မ့ၢ်နီၢ်ပၤတကထိဒီး ဆ့ၣ်နီၤဝဲန့ၣ်လၢာ်လီၤ. မ့ၢ်တကထိဝဲလၢ 100 200 300 ဒီး ကမၤဖဲမၠၣ်ဝတံၤအဃိဃီယလီၤနီၤ. အန့ၣ်တၢ်ကစီၣ်န့ၣ် ပာ်ဖျါဝဲန့ၣ်နီၤ. ဒီး မီၤစိရိၤမ့ၢ်အီၤလၢပၤန့ၣ် ဘၣ်ဃး ကီၢ်ပယီၤဒီဘ့ၣ်နီၤ တဲဝဲဒၣ် အကမၤတၢ်ထီၣ်ဒုးက့ၤန့ၣ် ကမၤကထီၣ်ရှဲလဲမၤပျီက့ၤဝဲဒၣ်လၢ တၢ်လီၢ်လၢအတၢ်လီၤကွံတဖၣ်န့ၣ်နီၤ. ဝ့ၢ်န့ၣ် အဖျၢၣ် 70 ဘျဲၣ်ဖိလၢ 80 လံမ့ၢ်နီၤ. ဒီးသးကထီၣ်မၤရှဲလဲမၤပျီက့ၤခဲလၢာ်လီၤ သးဟံးန့ၢ်ခဲလၢာ်မး နကအိၣ်လၢတၢ်တဲလီၤနီၤ. ထီၣ်ဝဲခဲလၢာ်ဒ်အတဲန့ၣ်န့ၣ်ဘၣ် နာ်က့အမ့ၢ်ထီၣ်ဟူးဂဲၤဝဲဒီး ဘၣ်မနုၤ အဝဲဒၣ်ထီၣ်ဝဲ ရှဲက့ၤဝဲန့ၣ် ကန့ၢ်သ့သ့တနီၤမ့ၢ်နီၤ. မၤသးမ့ၢ်အိၣ်ဒံးနီၤ ထီၣ်ကဆ့ၣ်နီၤကမ့ၢ်န့ၣ်ဒီး တဲလၢထီၣ်သ့ကန့ၢ်ဝဲန့ၣ်မ့ၢ်နီၤ. သင်္ကန်းညီနောင် သ့ၣ်နီၤ ထီၣ်ဆ့ၣ်နီၤန့ၢ်ဝဲမ့ၢ်မ့ၢ်လၢာ်နီၤ. ဒီးဝဲဒၣ်ဖဲန့ၣ် စှၤဒီးကအိၣ်တဖျၢၣ်နီၤ ကျိဖးဒိၣ်အသုးကလၢၤန့ၣ် ပှၤထီၣ်ခးဝဲန့ၣ် လဲၤစးထီၣ်လၢမၤဝဲလၢ August 29 သီ sorry မ့ၢ် 29 သီ 20 သီခါဒီး 7 သီနီၤ အိၣ်ဒံးဝဲလၢအသီ 10 ဒံးက့နီၤ ပှၤထီၣ်သ့ဝဲန့ၣ်ဒံးက့ဘၣ်နီၤ. သုးခီန့ၣ် ပာ်ဖျါဝဲဒၣ် Cobra သုးကျိၤတဒူၣ်လီၤနီၤ. နီၢ်သုးကျိၤန့ၣ်အိၣ်ဒီဒူၣ်မးနီၤ နီၢ်န့ၣ် သုးကျိၤလၢန့ၣ် ဘၣ်မၤပာ်ဖှိၣ်မၤသကိးနီၤ ဘၣ်တိၢ်ဝဲသုးကျိၤဂ့ၤ သုးခိၣ်အဲၣ်စ့ဝါဂ့ၤမးနီၤ. ဒ်ဒီးမ့ၢ်မုၢ်ညါန့ၣ် တၢ်ဒုးယါန့ၣ် ဘၣ်ဒုးကလီသးနီၤ. နမၤလၢတဂၤလၢကဟးဝဲဒီးဒုး မၤတၢ်တလဲၤဘၣ်နီၤ. အန့ၣ် ဘၣ်ဃးလၢပဝဲဒၣ်လီၢ်ကဝီၤနီၤ ဖၣ်ပူၣ်လီၢ်ကဝီၤဒီး အဒီးမ့ၢ်ဝံၤဒံးလီၢ်ကဝီၤ တၢ်ဟူးတၢ်ဂဲၤတၢ်ကစီၣ်ပာ်ဖျါနီၤ. အဒီးယကစးတဲဘၣ်လၢဘၣ်ဃးလၢပဝဲဒၣ်ကညီကီၢ်စဲၣ် ဘၣ်ဃးလၢသုးက့ 7 ဒီးသုးက့ 6 န့ၣ်နီၤ. တၢ်ကစီၣ်န့ၣ် ထံၣ်ဘၣ်နၢ်ဟူပၢ်ဖးယံာ်လံနီၤ. နာ်က့အါထီၣ်အါထီၣ်ဝဲ ယကတဲဘၣ်ဘၣ်က့နီၤ. ပဝဲဒၣ်ကမျၢၢ်ထံဖိကီၢ်ဖိလၢအအိၣ်ဝဲဒၣ်လၢ ကညီကီၢ်စဲၣ်အပူၤနီၤ ဖဲဖၣ်အၣ်ဝ့ၢ်ပူၤဂ့ၤန့ၣ် ကီးတရံးဝ့ၢ်န့ၣ် တၢ်လီၢ်ကွၢ်လၢကညီကီၢ်စဲၣ်ပူၤန့ၣ် တၢ်ဘံၣ်တၢ်ဘၢလၢပဂီၢ်န့ၣ်အိၣ်မ့ၢ်လၢၤဘၣ်နီၤ. နအိၣ်လၢတၢ်ဒုးကဲထီၣ်လီၢ်တဂ့ၤ တကဲထီၣ်လီၢ်တဂ့ၤန့ၣ် တၢ်ဘံၣ်တၢ်ဘၢတအိၣ်ဘၣ်. တၢ်ကစီၣ်ပာ်ဖျါယဲလဲၣ်န့ၣ် ထံၣ်ဘၣ်လၢတၢ်ဖဲဖၣ်အၣ်ဝ့ၢ်ပူၤန့ၣ် ကသံၣ်သရၣ်မုၣ်ဖိနီၤ nurse လီၤမးနီၤ. တမ့ၢ်လၢ doctor ဘၣ် nurse သရၣ်မုၣ်တဂၤန့ၣ် အတၢ်လဲၤမၤတၢ်လၢတၢ်ဆါဟံၣ်က့ၤမုၢ်နၤခီဆၢကတီၢ်နီၤ ဟဲက့ၤဝဲဖဲ ကၣ်သးယၤဒီး မ့ၢ်ဖဲဝဲဒၣ်ထံကမါဖးဒိၣ်န့ၣ်နီၤ က့ၤဖဲန့ၣ်ဆၢကတီၢ်န့ၣ်ဒီး တၢ်ဆဲးသံအီၤတဒီဒီး မ့ၢ်အတၢ်အဲၣ်တီဧါ မ့ၢ်ဒ်သိးသုးမီၤစိရိၤဧါ ကမ့ၢ်တမံၤမံၤမးနီၤ တၢ်ဆဲးဒီး ပတၢ်ဆဲးအီၤတဒီန့ၣ် ထံ 20 န့ၣ် သံဝဲဖဲန့ၣ်မးနီၤ. အန့ၣ်တၢ်ကစီၣ်ပာ်ဖျါန့ၣ်ခါနီၤ လၢအပူၤတ့ၢ်ကွံာ် စှၤသီခါနာ်က့န့ၣ် ဖဲဖၣ်န့ၣ်က့လီၤနီၤ မ့ၢ်အမၤပှဲမ့ၢ်မၤတၢ်လဲၣ်သ့ဘၣ်. ပှၤကညီခွါတဂၤန့ၣ်ဒီး အကလဲၤလၢပှဲယဲနီၤ လဲၤလၢပှဲဟဲက့ၤလီၤန့ၣ်ဧါ ပှၤတီၢ်ဖှိၣ်ဒီးသံဒီးဖဲန့ၣ်ယဲနီၤ. တၢ်ကစီၣ်ပာ်ဖျါအိၣ်န့ၣ်ခါက့န့ၣ် အကန့ၣ်အဃိန့ၣ် ကညီကီၢ်စဲၣ်ပူၤနာ်က့န့ၣ် တၢ်ဘံၣ်တၢ်ဘၢ လိၤက့ၤလၢပကစၢ်ဂီၤတအိၣ်လၢၤဘၣ်နီၤ. ခီပမ့ၢ်မၤပူၣ်မၤပှဲန့ၣ် မ့ၢ်သ့ၣ်လဲၤနီတဂၤလဲၣ်တဂ့ၤနီၤ. ယအဲၣ်ဒိးတဲပျးန့ၣ် တၢ်ကစီၣ်န့ၣ် မ့ၢ်နၢ်ဟူန့ၣ်တမံၤဘၣ်. အီၤတကးဒံးဘၣ်ဒီး တၢ်ပိာ်မုၣ်ဖိတဂၤန့ၣ် အိၣ်ဝဲလၢကီးတရံးဘၣ်နီၤ. အမံၤန့ၣ်တိၢ်နီၣ်တဘၣ်လၢၤဘၣ်နီၤ. တၢ်ကစီၣ်န့ၣ်ထံၣ်ဘၣ်ဒီး ပှၤတဲလီၤလၢ line ပူၤန့ၣ် အိၣ်ဒီဒူၣ်ဒီထၢလံနီၤ. ပှၤ post လီၤကဒီးဒၣ် ပှၤတဂၤလီၤမၢ်မၢဃုကဲ လၢပှၤတဲလၢတခါန့ၣ် ပှၤကညီန့ၣ် လီၤမၢ်ယါန့ၣ် ဃုတဘၣ်လၢၤဘၣ်. တဲဝဲဒၣ်ပှၤလဲၤထိးအီၤဒီးဒီဒီး ပှၤက့ၤမိၢ်တဃၣ်ပူၤဒီး ပှၤမၤတရီတပါနီၤ မ့ၢ်န့ၢ်က့မးနီၤ. အနခိးခုးအီၤတီတီလီၤဝဲန့ၣ် တၢ်လၢပှၤမၤတၢ်မ့ၢ် မီၤစိရိၤဧါ မ့မ့ၢ်လၢ ပှၤ သဝီဖိတယၤတဘၣ်န့ၣ် တၢ်ကစီၣ်န့ၣ် ပာ်ဖျါန့ၣ်မ့ၢ် တဲဝဲဒၣ်တၢ် လီၤမၢ်တၢ်ဘူးလိာ်သးဒီး ဝဲဒၣ်ဒုၣ်ဒါသုးမီၤစိရိၤအစခါမ့ၢ်ကိးလၢ ယ့ၤကွဲတောင် စခါနီၤ. အမ့ၢ်ဘူးသးန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ်အမျးကယၤအါတကဲးမးနီၤ. လၢတဲတဘၣ်ယၤ မီၤစိရိၤန့ၣ် အိၣ်လၢစခါပူၤန့ၣ် ဟးထီၣ်တဘူၣ်က့ဘၣ်. ကမ့ၢ်လၢ ပှၤကမျၢၢ် ပှၤသဝီဖိလီၤန့ၣ် မ့တမ့ၢ်ပှၤမၢဖိသ့ၣ်တဖၣ်န့ၣ် မ့တမ့ၢ်န့ၣ် ပှၤ အဝဲဒၣ်အီၣ်ကသံၣ်ကပၢ်လၢန့ၣ်နီၤ ပျုၢ်ထီၣ်တရိးထီၣ်လီၤဒီး အဝဲဟးမၤတရီတပါတၢ်နီၤ. ယဆိကမိၣ်လၢတၢ်ဖိဂၤန့ၣ် ပဆိကမိၣ်မးနီၤ အဝဲလၢဘၣ်ဒီးလၢအကလီၤမၢ်လံလီၤနီၤ. အလီၤမၢ်ဒီးကသံလံမးဒီးကဲမးနီၤ. အမ့ၢ်တသံဘၣ်ဒံးဒၣ် မ့ၢ်ပှၤက့ၤကွဲအီၤ ပှၤက့ၤကၠိအီၤ ပှၤပာ်တမိၢ်ဒဲးတသ့ၣ်ညါဘၣ်နီၤ. တၢ်ကစီၣ်န့ၣ် နီၢ်ဝဲကဲန့ၣ် လီၤသးတမုာ်ဘၣ်နီၤ. ပဆိကမိၣ်ထီၣ်န့ၣ် အဝဲဒၣ်ပှၤကညီဖိလၢလဲၤလီၤနီၤ လၢအိၣ်လၢကညီကီၢ်စဲၣ်ပူၤ တၢ်ဘံၣ်တၢ်ဘၢတအိၣ်လၢၤဘၣ်နီၤ. တၢ်န့ၣ်အသိးန့ၣ် တၢ်ဟူးတၢ်ဂဲၤန့ၣ် ဆူၣ်ထီၣ်ကွ့ၢ်ကွ့ၢ်လီၤနီၤ. တဘျီန့ၣ် ယကတဲ ဘၣ်ဃးဒီးလၢရခၢၣ်နီၤ သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ နီၢ်နီၢ်သံတွဲဝ့ၢ်န့ၣ် သ့န့ၢ်ဝဲဖးယံာ်လံမးနီၤ. သံတွဲဝ့ၢ်န့ၣ် အိၣ်ဒီးကဘီယူၤပျီ အိၣ်ဒီးမတၤ အိၣ်ဒီးထံသုးကလၢၤမတၤ ဖဲန့ၣ်ခဲလၢာ်မးနီၤ. ထံသုးကလၢၤန့ၣ် တၢ်ထံသုးကလၢၤဒီး အိၣ်လၢဝဲဒၣ်ပီၣ်လဲၣ်ပူၤမးနီၤ. ယဲန့ၣ်တၢ်ဝဲထံသုးကလၢၤန့ၣ် ပှၤရှဲလဲမၤပျီလၢပူၤတန့ၣ် လဲၤစီဒီးမးနီၤ. ခါန့ၣ်မၤရှဲလဲမၤပျီလၢဝဲကၠီဖဲမဟါတနံၤမး အဝဲဒၣ်အံၤသ့ၣ်တဖၣ်ထံၣ်ထီၣ်လီၤဝဲတၢ်ကစီၣ်ပာ်ဖျါနီၤ. သံတွဲဝ့ၢ်န့ၣ်မး ဒုၣ်ဒါသုးမီၤစိရိၤအထံသုးကလၢၤန့ၣ် တၢ်လၢပူၤတ့ၢ်န့ၣ် သ့န့ၢ်ဝဲလၢမီၤၡူးလ့န့ၣ် မီၤၡူးလ့န့ၣ် သ့လံဘၣ်ဆၣ်န့ၣ် တၢ်အိၣ်ဒီးလၢ တဖျၢၣ်လံနီၤ. အကဲလၢအသုးတြိၤဝဲလၢခိၣ်သ့ၣ်ဖးဒိၣ်လီၤမးနီၤ. အိၣ်ဝဲဒီးတၢ်သိၣ်လိကၠိမနုၤခဲလၢာ်န့ၣ် အိၣ်ဒီး ကဘီလၢယူၤလၢထံလၢ်မတၤမးနီၤ. ပှၤမၤလိထီၣ်သ့ထီၣ်သးန့ၣ် အဝဲဒၣ်အသုးကလၢၤဖးဒိၣ်ဖျၢၣ်န့ၣ်နီၤ. ဒီးအံၤသုးမုၢ်ဒိၣ်န့ၣ် ထီၣ်ရှဲလဲမၤပျီန့ၣ် ဆဲးလၢာ်ခဲလၢာ်န့ၣ် တမ့ၢ်အိၣ်တတီၤယါန့ၣ် အိၣ်ဝဲဒီးအကၤက့ အိၣ်ကဲလဲၣ်ကပြဲၣ်နီၤ. အသုးဟီၣ်လီၢ်ကဝီၤန့ၣ် အနီၢ်ကဒီးဒီးအိၣ်ဝဲပှၤ 1200 ညါန့ၣ် ပှၤ 1200 န့ၣ် ပှၤထီၣ်ရှဲလဲမၤပျီလၢာ်န့ၣ် ပသ့ၣ်ညါဝဲလၢအတၢ်သံန့ၣ် ပှၤမနီၣ်စီနီၤ သံ 400 ဘျဲၣ်နီၤ. 400 ဘျဲၣ်ဒီး 600 ဘျဲၣ်န့ၣ် တၢ်က့ၤစံၣ်ဝဲတနီၤနီၤ က့ၤစံၣ်လၢမ့မ့ၢ်လၢ အခိၣ်နူာ်နၢ်ဒိၣ်လၢဒီး အကၠိၣ်သ့ၣ်တဖၣ်ဒီးကတီဝဲ မ့ၢ်အခိၣ်နူာ်နၢ်ဒိၣ်ဘၣ်ကျါဒီး ကတၢၢ်လီၤထံကျါနီၤ. ကၠိၣ်ဝဲတနီၤတနီၤဒီး အ့ၣ်ထံၣ်ဝဲဒီးထံ အ့ၣ်နာ်က့တခူၣ်လီၤဘၣ်ဘၣ်န့ၢ်ဘၣ်က့တဒၣ် အက့ၤကၠိၣ်ဝဲဒၣ်အကၠိၣ်န့ၣ် က့ၤလီၤလၢအ့ၣ်ယၣ်ဝတံၤတပၤနီၤ. တၢ်လၢသံတွဲန့ၣ် အနီၢ်နီၢ်န့ၣ် အိၣ်ဝဲလၢ စ့တွံၤအဆၢလၢ်န့ၣ် ကွၢ်လီၢ်ခိၣ်ဂီၤနီၤ. ကန့ၣ်အဃိန့ၣ် စ့တွံၤဂီၤန့ၣ် အအိၣ်ဝဲလၢ တၢ်ကံၢ်ကီၢ်ပူၤမ့ၢ်နီၤ. တၢ်လၢသံတွဲလီၤန့ၣ် လီၤဝဲဒၣ်လၢနပၤလံနီၤ လီၤဝဲလၢ ရခၢၣ်ကီၢ်လၢကလံၤထံးတပၤလံမးနီၤ. ကန့ၣ်အသိးန့ၣ် အဝဲဘူးလီၤ တၢ်ကဲဘူးတံၢ်လၢဝဲဒၣ် အ့ၣ်ယၣ်ဝတံၤကီၢ်ဒိၣ်လံမးနီၤ. ကၠီနီၣ်ဖံန့ၣ် အဝဲအသုးသ့ၣ်တဖၣ်န့ၣ် က့ၤနုာ်လီၤက့ၤဝဲလၢ အ့ၣ်ယၣ်ဝတံၣ်တကပၤန့ၣ် အ့ၣ်ယၣ်ဝတံၣ်ကီၢ်တကပၤ အဝ့ၢ်န့ၣ် နီၢ်နီၢ်အိၣ်ဒီးလွံၢ်ဖျၢၣ်လဲၣ် ကွၢ်လၢဟီၣ်ခိၣ်ကီၢ်ပျးမဟါနီၤ. အဓိကန့ၣ် စစ်တွေမ့ၢ်နီၤ စစ်တွေန့ၣ် အဝဲဒၣ်ရခၢၣ်ကီၢ်စဲၣ်ယဲ အဝဲဒၣ်ကီၢ်အဝ့ၢ်ခိၣ်မ့ၢ်နီၤ. ခဲအံၤန့ၣ် ပှၤထီၣ်သ့ရှဲလဲၣ်မၤမနုၤကၠီလၢအဝဲဒၣ်ထံသုးကလၢၤဖျၢၣ်န့ၣ် အတၢ်မၤလၢ အန့ၢ်ဘၣ်တၢ်စုကဝဲၤနီၤဒ်တပာ်ဖျါဒံးဘၣ်နီၤ မ့ၢ်အတၢ်သံန့ၣ် 400 ဘျဲၣ် 400 ဘျဲၣ်ဒီးတၢ်ဘိၣ်တဘၣ်ထံးဒီး အိၣ်ဝဲဒၣ် ကအိၣ်ဒီးဝဲဒၣ်ပှၤ 700 ဘျဲၣ်ပၢ်နီၤ ပှၤ 700 ဘျဲၣ်န့ၣ် ကဘၣ်တၢ်ဟံၣ်ဖိဃီဖိညါမး အန့ၣ်တၢ်ဂ့ၢ်တၢ်ကျိၤဃီဒီး အတကွဲးခဲလၢာ်ဘၣ်နီၤ နာ်က့ကထုးထီၣ်ရၤလၢခံန့ၣ် တၢ်ကစီၣ်န့ၣ် မ့မ့ၢ်လၢရခၢၣ်ထုးထီၣ်ရၤလီၤန့ၣ် တပာ်ဒံးဘၣ်နီၤ တခါမ့ၢ်လၢ ခေတ်သစ် Media တၢ်ကစီၣ်ဒီး post လီၤတဲလီၤဆိဝဲမ့ၢ်နီၤ ထံၣ်ဝဲဒၣ်တၢ်ကစီၣ်ဖဲန့ၣ်တခါနီၤ အဝဲဒၣ်အသုးကလၢၤထီၣ် ယသိးပတဲန့ၣ် သုးကလၢၤဖျၢၣ်န့ၣ် အဝဲသိၣ်လိဝဲဒၣ်တၢ်လၢသုးလၢထံ ထံသုးတၢ်မၤလိမ့ၢ်ကျဲမ့ၢ်နီၤ အဝဲဒၣ် Navy သ့ၣ်နီၤ Navy SEAL မ့ၢ်နီၤ SEAL လၢအဝဲဒၣ် အဝဲဒၣ်သုးထံလၢအယူၤထံလၢ်သ့ၣ်တဖၣ်မ့ၢ်နီၤ အဝဲဒၣ် ယငိၣ်သ့ဘၣ်မ့ၢ်နီၤ ကဘီထံလၢအယူၤလၢထံလၢ်မ့ၢ်နီၤ အိၣ်မ့ၢ်တခဲလၢာ်မ့ၢ်နီၤ တၢ်ပှၤသ့န့ၣ်ဒၣ်ကဘီထံပှၤဘ့ၣ် ကဘီထံဒံးဘၣ်သ့ချုးဘၣ်နီၤ အဝဲသ့ၣ်န့ၣ် ပှၤမ့ၢ်ဂုာ်ခံလီၤ ကဘီထံလၢကက့ၤလီၤကဒါဝဲသ့ၣ်န့ၣ် အ့ၣ်ယၣ်ဝတံၣ်တကပၤမ့ၢ်နီၤ ဒီးယကစးတဲဘၣ်လၢဘၣ်ဃးလၢ ဘၣ်ဃးလၢ မင်းအောင်လှိုင် အဝဲကမၤဝဲတၢ်ထီၣ်ဒုးလၢကရံၣ်နံၤကီၢ်စဲၣ်နီၤ လၢယိၤဒိၣ်ကလံၤထံးမ့ၢ်နီၤ ကရံၣ်နံၤန့ၣ် ယိၤဒိၣ်ကလံၤထံးအဆၢလၢ စံးစဲသ့ၣ်တဖၣ်န့ၣ် ကိးဝဲဒၣ်တၢ် operation အမံၤန့ၣ်လၢ ရန်နိုင်မင်း တဒၣ် တၢ်လၢ ရန်နိုင်မင်း ဒီး ပနၢၤဝဲဒၣ် ရန်နိုင်မင်း စစ်ဆင်ရေး မ့ၢ် ရန်နိုင်မင်း ဒီး အနၢၤဝဲဒၣ် အကဒုၣ်ဒါကစီၤပၤမ့ၢ်နီၤ အဒုၣ်ဒါကစီၤပၤ ဒုၣ်ဒါကစီၤပၤန့ၣ် အတၢ်နၢၤဝဲမ့ၢ်နီၤ ရန်နိုင်မ့ၢ်နီၤ အဒုၣ်ဒါကစီၤပၤန့ၣ် အဝဲဒၣ် တၢ်ထီၣ်ဒုးန့ၣ် ယုၢ်ဝဲမ့ၢ်န့ၣ် တဲအခိၣ်တီန့ၣ်ကွဲးမ့ၢ်နီၤ ခီမ့ၢ်တၢ်ကစီၣ်န့ၣ် ကိၢ်ကိၢ်လၢၤလၢၤနီၤ breaking news လီၤနီၤ တဲဝဲ စစ်ကောင်စီက ကရင်နီနဲ့ ရှမ်းမြောက်တွင် sorry ရှမ်းမြောက် ယိၤဒိၣ်ကလံၤထံးတမ့ၢ် ယိၤဒိၣ်ကလံၤစိးနီၤ ခီဖျိလၢကရံၣ်နံၤကီၢ်စဲၣ်ဒီးလၢယိၤဒိၣ်ကလံၤစိးနီၤ ဆုံးရှုံးထားသော နယ်မြေများကို ပြန်လည်တိုက်ခိုက်သိမ်းပိုက်မည့် စစ်ဆင်ရေးကိုတော့ ရန်နိုင်မင်း စစ်ဆင်ရေးဟု အမည်ပေးထားပြီး လေကြောင်းထိုးစစ်နှင့် ခြေလျင်ထိုးစစ်များ ပူးတွဲဆောင်ရွက်နေတာ ခီဖျိတၢ်လီၢ်တၢ်ကျဲလၢအရှုံးဘၣ်ဝဲလၢယိၤဒိၣ်ကလံၤစိးဒီးဝဲဒၣ်ကရံၣ်နံၤကီၢ်စဲၣ်တၢ်လီၢ်သ့ၣ်တဖၣ် ခီဖျိလွဲၢ်ကီၢ်သ့ၣ်တဖၣ်န့ၣ်နီၤ ကဟဲထီၣ်မၤဝဲတၢ်ထီၣ်ဒုးန့ၣ် ယုၢ်ဝဲအမံၤလၢ ရန်နိုင်မင်း နီၤ လၢအပူၤတ့ၢ်ကွံာ်န့ၣ် နၢ်ဟူဘၣ်လၢတၢ်ကစီၣ်န့ၣ် ပှၤကွဲးရၤလီၤဝဲန့ၣ် ကိးဝဲဒၣ်လၢမတၤလဲၣ် ဆင်ဖြူရှင် နီၤ ဆင်ဖြူရှင် စစ်ဆင်ရေး တဒၣ် ဘၣ်ဆၣ်သနာ်က့န့ၣ် အဘီမးသ့ၣ်တဖၣ် ကညါဝဲန့ၣ် ယကနၣ်ဘၣ်က့ တဲဝဲ မင်းအောင်လှိုင် န့ၣ် အတယုၢ်ဝဲဒၣ် စစ်ဆင်ရေး အမံၤလၢ ဆင်ဖြူရှင် နီတဘျီဘၣ်နီၤ လၢနခးလၢ လၢကညီကီၢ်စဲၣ်န့ၣ်လၢ အောင်ဇေယျ မ့ၢ်နီၤ ဆင်ဖြူရှင် တယုၢ်နီတဘျီ အိၣ်ဒၣ်လၢ DVB တၢ်ကစီၣ်ကွဲးဖျါတၢ်တဲယၤမ့ၢ်နီၤ အခဲဘျီန့ၣ် ယုၢ်ဝဲမံၤလၢဒၣ် ရန်နိုင်မင်း နီၤ ခီမ့ၢ် ရန်နိုင် န့ၣ် နၢၤဒုၣ်ဒါမ့ၢ် နၢၤဝဲဒၣ်ဒုၣ်ဒါအကစီၤပၤ တၢ်ထီၣ်ဒုးမ့ၢ် သူဝဲယၤန့ၣ် ခဲကမၤဝဲဒၣ် ဖဲကၠၢန့ၣ်သိးန့ၣ် ဖဲအပူၤကွံာ်မဟါ မင်းအောင်လှိုင် န့ၣ် လဲၤဝဲဒၣ်ဖဲကရံၣ်နံၤကီၢ်စဲၣ်ဖဲလွဲၢ်ကီၢ်ဒီး တဲလၢကရံၣ်နံၤကီၢ်ဆၢဖဲ စံးစဲလီၢ်တဝီသ့ၣ်တဖၣ်န့ၣ် အလဲၤဝဲလၢ အလဲၤဝဲန့ၣ် ခံနံၣ်ညါဝဲနီၤ အဝဲဒၣ်လါ September 3 သီန့ၣ်လဲၤက့ၤနီၤ September 4 သီန့ၣ်လဲၤက့ၤ ဒီးပှၤခးကၠိဒီးကျိဖးဒိၣ်န့ၣ်ဧါ ခီဖျိအလဲၤထီၣ်မးန့ၣ် လဲၤရဲၣ်ကျဲၤဝဲဒၣ် ရန်နိုင်မင်း အတၢ်ထီၣ်ဒုးမး ဒုးယၤရဲၣ်ကျဲၤန့ၣ် အဝဲတီခိၣ်ရိၣ်မဲလၢကစၢ်လီၤတဒၣ် ဘၣ်ဆၣ်သနာ်က့လၢ စိဝင်းခီန့ၣ် ကပာ်ဝဲလၢ ပှၤကွၢ်ထွဲဝဲဒၣ်တၢ်ဒုးတၢ်ယၤအခံမးနီၤ မ့မ့ၢ်အကစၢ်န့ၣ် အရဲၣ်ကျဲၤလၢအကစၢ်န့ၣ် ပာ်ဖျါဝဲဒၣ်န့ၣ်နီၤ ကန့ၣ်သိးန့ၣ် မင်းအောင်လှိုင် န့ၣ် အဝဲ ဒ်သိးလၢအထံၣ်လိာ်သးဒီးတဲ တရူးနီၤ အထံဂုၤကီၢ်ဂၤအကိတိာ်တဂၤဝံၤလီၢ်ခံန့ၣ် ကမၤဆူၣ်ထီၣ်ဝဲတၢ်ဒုးန့ၣ် ဒ်သိးအတဲဝဲသိးန့ၣ် ဟူးဂဲၤဝဲန့ၣ် အတၢ်မိၢ်လံၢ်မိၢ်ပှၢ်ဖျါထီၣ်တပှၢ်တၢၢ်နီၤ နကွၢ်တကွၢ်န့ၣ် တၢ်မၤတၢ်လဲၤဆံးအဆံးနီၤ တၢ်မၤလၢ operation န့ၣ် အမ့ၢ်မၤတခီန့ၣ် အမ့ၢ်တအီၣ်မံၤဘၣ်ဆၣ်န့ၣ် တၢ်လၢအမၤလီၤဒီး တဲကလံၤဟဲလီၤသ့ၣ်လၢဟူမးနီၤ တၢ်မ့ၢ်လဲၤဝဲဘျီဒံးဒီး အစးထီၣ်တၢ်ဖံးတၢ်မၤခီၣ်ထံးန့ၣ် စးထီၣ်လံမးနီၤ ဘၣ်လၢစးထီၣ်ခဲန့ၣ် သူဝဲတၢ်ဒုးန့ၣ် ကမၤဝဲပတီၢ် မ့ၢ်တဲပတီၢ်န့ၣ် အဆူၣ်ကလၢာ်ဖဲန့ၣ်လီၤ သူဝဲဒၣ်ကလံၤတၢ်ဒုးနီၤ ဒီးဟီၣ်ခိၣ်မဲာ်ဖံးခိၣ်တၢ်ဒုးဒီးအဝဲဒၣ် ထံတၢ်ဒုးကသူဝဲနီၤ ထံတၢ်ဒုးအီၤဒီး မ့ၢ်လဲၤသ့ၣ်ကရံၣ်နံၤကီၢ်စဲၣ်ပၤဒံးဒီး ထံကျိတအိၣ်နီတဘျီကသူဝဲကဘီထံယဲလဲၣ် မ့မ့ၢ်အလဲၤဝဲလၢဟု ယိၤဒိၣ်ကလံၤစိးဘၣ်န့ၣ် အိၣ်ဒီးဃိၣ်ဒိကျိမးနီၤ မ့ၢ်ကသူဝဲလၢဃိၣ်ဒိကျိအဝဲဒၣ် ကဘီထံဖးဒိၣ်န့ၣ်ဝဲနီၤ သုးကဘီဖိလၢအဝဲယူၤဝဲ လဲၤဝဲလၢထံကျါသ့ယဲန့ၣ်ယဲနီၤ ကတွဲဃုာ်ဒီးသး အဝဲဒၣ် တၢ်ထီၣ်အဝဲဒၣ် စစ်ဆင်ရေး သၢခါလၢန့ၣ် ကမၤပိၢ်ပာ်သကိးဝဲနီၤ ဟ့ၣ်လီၤဝဲတၢ်ကလုၢ်လၢလီၢ်ကဝီၤ တိုင်းမှူး ဗျူဟာမှူး နီၤ sorry ကဘၣ်မၤဝဲတၢ်ထီၣ်ဒုးန့ၣ်နီၤ အဝဲဒၣ်ကဘၣ် အချိန်နဲ့တပြေးညီမး ကဘၣ်မၤဝဲဒၣ် 24 နၣ်ရံၣ်တီၢ်ပူၤလီၤနီၤ အိၣ်ဘှံးတသ့ဘၣ် 24 နၣ်ရံၣ် ကဘၣ်ရဲၣ်ကျဲၤဝဲတၢ်ဒုးန့ၣ်လီၤ ပှၤဟ့ၣ်လီၤဝဲတၢ်ကလုၢ် အဝဲန့ၣ်သ့ၣ်ညါဘၣ်လၢအဝဲဒၣ် တဲယၤလဲၣ်လၢ နေပြည်တော် တၢ်ကစီၣ်နီၤ နေပြည်တော် တၢ်ကစီၣ်ပှၤကလုာ်လၢဖယဲၢ်သံမး လၢတဲတီသးတပၤဝဲဆှၢဝဲတၢ်ကစီၣ်န့ၣ် ပသ့ၣ်ညါဘၣ်လီၤတံၢ်လီၤဆဲးန့ၣ်လီၤနီၤ ဒီးစးထီၣ်ဝဲတဲဝဲဒၣ် စးထီၣ်ဝဲလၢလါ September ထီၣ်သီလံမးနီၤ ကန့ၣ်စးထီၣ်လၢ September ထီၣ်သီန့ၣ် တၢ်တုၤလၢခဲအံၤနွံသီန့ၣ် တၢ်ကတီၢ်ကိးပူၤန့ၣ် မၤဝဲဒၣ်တၢ်ဟူးတၢ်ဂဲၤန့ၣ် အမိၢ်လံဘိဖျါထီၣ်ပှၤတၢၢ်နီၤ ခဲအံၤန့ၣ် သူဝဲလၢကဘီယူၤန့ၣ် ဟဲတၢၤလၢမ့ၣ်ပိၢ်တံၢ်တံၢ်လီၤနီၤ တကးလၢၤဘၣ်ခဲအံၤနီၤ ဖဲမဟါကရံၣ်နံၤကီၢ်စဲၣ်န့ၣ် တၢၤလီၤဝဲလၢတဝီပူၤတကးဒံးဘၣ်လဲၣ် တၢၤလီၤဝဲလၢဒိၣ်ခီၣ်သဲးနီၤ ပှၤစံၣ်အိၣ်နမုၢ်တၢ်လီၢ်န့ၣ် ဘၣ်သံအီၤဖဲန့ၣ်တကးမး တၢ်ကစီၣ်ပာ်ဖျါလၢလၢ်စူၤဖဲတဂီၤညါယကွၢ်န့ၣ် သံဝဲ30 ဘျဲၣ်န့ၣ်နီၤ ပှၤမုၢ်လံၤမုၢ်ပှၢ်ဖိသူၣ်ခုသးပှၢ် ကအါန့ၢ်ကအါလၢပှၤဖိသၣ်နီၤ တၢ်လဲၤခးလီၤလၢကၠိမးနီၤ ကၠိလၢကၠိဒီး ဖိသၣ်သံအါဝဲနီၤ ပှၤသံန့ၣ်30 ဘျဲၣ်လံနီၤ ဖဲကရံၣ်နံၤကီၢ်စဲၣ်န့ၣ် ဒီးတကးဘၣ်တၢ်လီၢ်လၢအဂၤန့ၣ် ခးညါခဲလၢာ်နီၤ လၢယိၤဒိၣ်ကလံၤစိး လၢ TNLA သ့န့ၢ်ဝဲဖဲမဟါန့ၣ် နၢ်ခမ်းကီး တၢ်ဝဲဒၣ်ဝ့ၢ်တဖျၢၣ်န့ၣ် လဲၤတၢၤလီၤဝဲမ့ၣ်ပိၢ်လၢကၠိက့နီၤ လၢကၠိလၢသီခါဖၠၣ်န့ၣ် ပှၤသံဘၣ်တဘၣ်ထံးန့ၣ် အိၣ်နာ်က့ တအိၣ်လၢ20 30 ဘၣ်နီၤ ကအိၣ်လၢ အဂၤမးနီၤ ဒ်သိးမၤဆူၣ်ထီၣ်ဝဲလံ ပှၤတၢ်လီၢ်ခါန့ၣ် ယိၤဒိၣ်ကလံၤစိးနီၤ ကရံၣ်နံၤကီၢ်စဲၣ် ဒီးလၢစကဲမကွ့ဘၣ်န့ၣ် ကဘီယူၤန့ၣ် ဟဲခးလီၤတၢ်ကဲန့ၣ် ခးလီၤလၢကၠိခဲလၢာ်ကဲနီၤ တဝီတဖျၢၣ်န့ၣ် ခးလီၤလၢကၠိယတၢ်ဘၣ်သံဘၣ်ဆါကဲ ဒီးတၢ်ကစီၣ်န့ၣ် ပှၤတဲဝဲလၢကလံၤကျါန့ၣ် တၢ်ကစီၣ်လၢဖိစၢ်တထံၣ်ဘၣ်ဒံးဘၣ်နီၤ ကညီကီၢ်စဲၣ်န့ၣ် သုးက့နွံဘ့ၣ်လၢန့ၣ် ကမၤတၢ်ထီၣ်ဒုးခဲလၢာ်လီၤ ဘၣ်လၢကမ့ၢ်သ့လီၤနီၤ ဘၣ်နုၤလဲၣ် အဝဲဒၣ် အီစ့ယၣ်သုးကျိၤဒီး မ့ၢ်လဲၤထီၣ်တုၤလၢဝဲဒၣ် မၠၣ်ဝတံၤလီၤဒီး ဘၣ်တဲဒီး မၠၣ်ဝတံၤဒီးထီၣ်သ့န့ၢ်က့ၤဝဲန့ၣ်လံမးနီၤ ဘၣ်တဲယၤမးနီၤ လၢပှၤအိၣ်ဆ့ၣ်နီၤအိၣ်လီၢ်လၢ်န့ၣ် ကဝဲပှၤကညီတၢ်ပၢၢ်ဆၢလၢ ပအိၣ်ဒီးလၢတၢ်ချၢဃံနီၤ ဟဲထီၣ်တဃုာ်တဃုာ်န့ၣ် ဟဲထီၣ်တုၤလံ အီစ့ယၣ်သုးကျိၤန့ၣ် ပူၤတ့ၢ်ကွံာ်န့ၣ် တၢ်ကစီၣ်ပာ်ဖျါန့ၣ် သုးကျါန့ၣ် က့ၤလီၤက့ၤလီၤက့ၤဟဲက့ၤထီၣ် ကထီၣ်ထီၣ်ဆူအတၢ်ဖၣ်ပူၣ်တပၤယံၤ နအီစ့ယၣ်သုးကျိၤဖၣ်ပူၣ်ဝဲန့ၣ် တထီၣ်လီၤတံၢ်လံ တၢ်ကစီၣ်န့ၣ်ပာ်ဖျါတၢ်က့ၤလီၤကဒီးလၢတုၤလၢဝဲဒၣ်တနီသရံၣ်ကီၢ်ဒိၣ်ပၤန့ၣ် အိၣ်က့ၤ သုးနီၣ်ဂံၢ်အါထီၣ်ကွံာ်က့ၤနီၤ ထီၣ်တၢ်မၤလိတဘျီဒီး ဖဲဝဲဒၣ် ကညီကီၢ်စဲၣ်မး ထီၣ်ဝဲလၢတလၢၤကီၢ်စဲၣ်မးနီၤ ဖဲမီၣ်လမံၤန့ၣ် စံးထီၣ်စံးထီၣ်နၤကၠိလီၢ်ကဝီၤန့ၣ် ထီၣ်တၢ်မၤလိတဘျီန့ၣ် ပှၤလၢ405 ဂၤညါက့ၤမးနီၤ ယူၤလီၤယဲၢ်သုးကျါန့ၣ်န့ၣ် ဟးထၢနုာ်ဃုလၢပှၤဆူးပှၤတ့ၢ်ကျါဒီး တၢ်ထီၣ်ဝဲလၢကထိပှၤတၢ်နီၤ ဒီးတကးဒံးဘၣ် တၢ်ထီၣ်ဒုးန့ၣ် တၢ်ထီၣ်ဟူးထီၣ်ဂဲၤန့ၣ် သိးလၢဝဲဒၣ်သုးက့ယဲၢ်တပၤနီၤ ဖဲန့ၣ်အဝဲဒၣ် မဟါန့ၣ် အဝဲဒၣ်အတိုင်းမှူးနီၤ အတရူးခိၣ်န့ၣ် ဟဲထီၣ်ဝဲကမၤမိၢ်န့ၣ်နီၤ ဟဲထီၣ်အိၣ်ဖှိၣ်နီၤန့ၣ် ကဟဲထၢသုးက့ၤ ကမၤနီၣ်သုးနီၣ်ဂံၢ်က့ၤ ဟ့ၣ်လီၤတၢ်ကလုၢ်န့ၣ် BGF သ့ၣ်တဖၣ်ပာ်ဖှိၣ်မၤသကိးန့ၣ် အသုးကျိၤဟဲထီၣ်တုၤလၢကတၢၢ်တံၢ်န့ၣ် အန့ၣ်တၢ်ကစီၣ်ပာ်ဖျါလံနီၤ အထီၣ်ဟူးထီၣ်ဂဲၤန့ၣ် အမိၢ်လံမိၢ်လီၤဖျါထီၣ်ကယီကယီမးနီၤ တၢ်မၤလၢအသုးကျိၤဟဲထီၣ်ဒီး ပှၤမၤဖးဒိၣ်အီၤန့ၣ် တချုးနီၣ်ထံၣ်ဒံးဘၣ်နီၤ သုးကျိၤဟဲလီၤတကယၤဒံးပှၤ နအိၣ်ခိးမ့ၢ်ဘၣ်ဘၣ်န့ၣ် မ့ၢ်တိၢ်နီၣ်လၢ MD အသုးကျိၤလၢညါတၢ်လဲၤထီၣ် သုးရ့ၣ်နွံရ့ၣ် ဃုရ့ၣ်နီၤ ဃုရ့ၣ်န့ၣ် MD ယါဒ်န့ၣ် ပျၢ်ကနၣ်ကၠီနီၤ ကါသ့ၣ်တဖၣ်န့ၣ် သံလၢာ်မးနီၤ ပၢၢ်တုၤလၢဝဲဒၣ် ဒ်လဲၣ် စကခ မူနီၣ်ဂံၢ်သံကၠီမးနီၤ စကခ မူနီၣ်ဂံၢ်တၢ်ခးသံလီၤသးမး အဟဲလီၤပှၤနွံဆံ 50 တဘျီ တကယၤတဘျီန့ၣ် ပှၤတကယၤဘျီန့ၣ် မ့ၢ်တိၢ်နီၣ်သုးကျိၤဖးဒိၣ်ဒီး ပှၤအိၣ်ခိးခိၣ်မူနီၣ်ဒီး သံလၢာ်လဲၣ် အဝဲန့ၣ် အထီၣ်ဟူးထီၣ်ဂဲၤန့ၣ် အမိၢ်လံမိၢ်လီၤဖျါထီၣ်ဖျါဒီး ဒ်သိးတဲဝဲတဲနီၤ တၢ်မၤတၢ်ဒုးခါန့ၣ် ယုၢ်အမံၤလၢ ဒ်သိးန့ၣ် ယၤနၤမ့ၢ် စစ်ဆင်ရေး နီၤ တမ့ၢ်လၢ ဆင်ဖြူရှင် ဘၣ် မဟါကန့ၣ် ကွဲးန့ၣ် ကိးဝဲလၢသးလၢ ဆင်ဖြူရှင် ဘၣ်ဒီး ပှၤသ့ၣ်တဖၣ်န့ၣ် အလူၤဝဲလၢ ဘ့ၣ်န့ၣ်လက္ခဏာက့နီၤ မ့ၢ်မၤလၢ ဆင်ဖြူရှင် ဃီန့ၣ် အဝဲဒၣ်အတနၢၤတၢ်ဘၣ်ယၤန့ၣ်ဒီးနီၤ ကမၤဝဲလၢ မ့ၢ်ဘၣ်တဲတၢ်ကတိၤလၢ ယၤနၤမ့ၢ်လီၤဒီး နနၢၤဝဲဒၣ်ဒုၣ်ဒါကစီၤပၤလံလီၤဒီး အလၢာ်မ့ၢ်န့ၣ် ကစီၤပၤ ဒုၣ်ဒါကစီၤပၤန့ၣ် မ့ၢ်နၢၤလီၤဒီး လၢအဂၤဖးညါဒီး နၢၤဝဲယၤန့ၣ် နကွၢ်တဝဲနီၤ ဒီး အောင်ဇေယျ စစ်ဆင်ရေး န့ၣ် မၤဝဲဒၣ်န့ၣ် တဲဝဲလၢခံလါန့ၣ် ကထီၣ်လၢ လီၤတၢ်န့ၣ် ဘူးကန့ၢ်လၢနံၣ်အီၤနီၤ တဘျုးလါဖိလံမး လါအ့ဖြ့ၣ်န့ၣ် ပှၤထီၣ်ဝဲခီနီၤ အ့ဖြ့ၣ် လါအ့ဖြ့ၣ် မ့ၢ် June July August September ဃုလါတခါအံၤမးနီၤ ဃုလါခါအံၤန့ၣ်ဒီး တၢ် ဒ်သိးတၢ်ကစီၣ်ပာ်ဖျါန့ၣ် တၢ်မ့ၢ်လၢထီၣ် ဘၣ်ဒီးကမ့ၢ်တၢ်ကစီၣ်န့ၣ် ပှၤတဲလီၤတဘျုးဂၤလံနီၤ ပှၤတဲလီၤဝဲလၢကလံၤကျါန့ၣ် အိၣ်တဘျုးဂၤလံ တၢ်မၤလၢမ့ၢ်ဖျၢၣ်န့ၣ် post လီၤထံၣ်ဘၣ်တခါလၢ Salween Press post လီၤဝဲန့ၣ် ဖုဖုကိးဖိလီၤနီၤ တဲဘၣ်လဲၤထီၣ်တုၤဝဲလၢ ကၠိစိဘၣ်အံၤဘျီဒီး တုၤလၢ တုၤဝဲလၢမၠၣ်ဝတံၤဝ့ၢ်လံမးနီၤ တၢ်အိၣ်သးန့ၣ် အပာ်ဖျါဝဲဒ်န့ၣ်လီၤနီၤ ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤနီၤ စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး